နၤလၢအဂ့ၤ ဒီပုၢ်ဒီဝဲၢ် တမူတကိးသ့ၣ်တဖၣ်ကိးဒံကိးဂၤနီၤ, တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်တခါ, တၢ်ကစီၣ်တခါအံၤန့ၣ်ဒီး အဝဲအခိၣ်တီန့ၣ် KIC ကွဲးလီၤဝဲဒၣ်ဒ်အံၤ, လီၢ်ကဝီၤကမျၢၢ်လၢတၢ်ဖီၣ်တ့ၢ်ဃာ်အီၤတဖၣ် တၢ်ပျၢ်လီၤကွံာ်ဝဲလံ, BGF သုးလၢ အိၣ်လ့က့ၣ်သုးကလၢၤတဖၣ်စ့ၢ်ကီး ဟးထီၣ်ကွံာ်ခဲလၢာ်. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီ ကွဲးလီၤဝဲဒၣ်ဒ်န့ၣ်, အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤတခါအံၤ ဆိကမိၣ်သးလၢပှၤလၢအဖးတၢ်ကစီၣ်န့ၣ်ဒီး သုကသ့ၣ်ညါလံ, ဒီးတနီၤနီၤခီန့ၣ်ဒီး မ့ၢ်တဖးဘၣ်တၢ်ဒံးဘၣ်ဒီး ယကဖးဒုးကနၣ်, ယကဖးဒုးကွၢ် တမူတကိးသ့ၣ်တဖၣ်န့ၣ်လီၤ. အဝဲန့ၣ်ဒီး တဲဝဲဒၣ်ပှၤလၢဘၣ်တၢ်ဖီၣ်သ့ၣ်တဖၣ်န့ၣ်ဒီး ဘၣ်တၢ်ပျၢ်ကွံာ်အီၤလံ ဖီၣ်ဝဲဒၣ်ပှဲၤသီပှဲၤနံၤလဲၣ်ခီန့ၣ်ဒီး တယာ်တဘၣ်ဘၣ်, ယဆိကမိၣ်သးလၢတၢ်ကစီၣ်န့ၣ် ကကွဲးဖျါဝဲဒၣ်န့ၣ်လီၤ. အဃိသတးဒီးန့ၣ် တကးဒံးဘၣ် တဲဝဲဒၣ်လၢ BGF လၢအအိၣ်ဖဲလ့က့ၣ်သ့ၣ်တဖၣ်စ့ၢ်ကီး တဲဝဲဒၣ် ဟးထီၣ်ကွံာ်ဝဲခဲလၢာ်န့ၣ်လီၤ. မ့ၢ်လၢမနုၤဂ့ၢ်မနုၤကျိၤလဲၣ်ခီ ပတဲတဘၣ်ဘၣ်, မ့ၢ်ဟးထီၣ်ကွံာ်ဝဲဒၣ်လၢတယါဝ့ၤဒီးပသးခုလီၤ. တၢ်ကစီၣ်န့ၣ် KIC ကွဲးလီၤဝဲဒၣ်ဖဲလါမ့ၤ 26 သီ 2022 အခီပညီကွဲးလီၤဝဲဒၣ်ဖဲတၢ်တနံၤညါအံၤန့ၣ်လီၤ. ကွဲးဝဲဒၣ်ဆူမဲာ်ညါဒ်အံၤ, ပယီၤသုးကလၢၤလၢအအိၣ်ဖဲ KNU ကညီဒီကလုာ်စၢဖှိၣ်ကရၢသုးက့တၢဟီၣ်ကဝီၤ ဘံလ့ကီၢ်ဆၣ်လ့က့ၣ်သဝီပူၤအံၤ, ဖဲအပူၤကွံာ်လါမ့ၤ 21 သီအနံၤန့ၣ် ပျၢ်လီၤက့ၤဝဲလီၢ်ကဝီၤဖိအဂၤ 90 ဘျဲၣ် လၢအဖီၣ်တ့ၢ်ဃာ်ဝဲအံၤလံ. အသိး သုးခိးကီၢ်ဆၢ BGF တဖၣ်စ့ၢ်ကီး ဟးထီၣ်ကွံာ် လၢလ့က့ၣ်သုးကလၢၤပူၤခဲလၢာ်လံအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤဖိအအိၣ်န့ၣ်လီၤ. အဝဲအံၤန့ၣ် အခီပညီမ့မ့ၢ်လၢလီၢ်ကဝီၤဖိအအိၣ်န့ၣ်ဒီး လီၢ်ကဝီၤဖိမ့ၢ်ပှၤလၢအပာ်ဖျါထီၣ်ဝဲဒၣ်, ပာ်ဖျါထီၣ်ဝဲဒၣ် အဃိသတးဒီးန့ၣ် တၢ်ကစီၣ်န့ၣ် ဘၣ်တၢ်ကွဲးဖျါထီၣ်ဝဲဒၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ဟူးတၢ်ဂဲၤလၢ သုးက့တၢတကပၤ, လၢသုးက့တၢကိးဝဲဒၣ်ဘံလ့ကီၢ်ဆၣ်လ့က့ၣ်သဝီပူၤ တဲဝဲဒၣ်တၢ်ဂ့ၢ်န့ၣ် ကဲထီၣ်သးလၢ 21 သီလံ, တနံၤညါခီန့ၣ် 26 သီလံ, အခီပညီန့ၣ် ပျၢ်ကွံာ်ဝဲဒၣ်တဘျုးသီညါလံ, တၢ်ကစီၣ်ပီၣ်ဟးထီၣ်ခါအံၤလီၤ. ဒီးဖီၣ်ပှၤကညီတဒူၣ်ပှၤဖီၣ်ခိၣ်ဖီၣ်ဆါန့ၣ် ပျၢ်ကွံာ်ဝဲဒၣ်တဲအဂၤ 90 ဘျဲၣ်ညါ, အဃိသတးဒီးန့ၣ် ပှၤဂၤ 90 ဘျဲၣ်ဒီး ပှၤဖးအါဖိညါ ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, လီၢ်ကဝီၤကမျၢၢ် လၢတၢ်ဖီၣ်ဃာ်အီၤသ့ၣ်တဖၣ်အကျါတနီၤန့ၣ် သုးခိးကီၢ်ဆၢ BGF က့ၤဆှၢအဝဲသ့ၣ်တုၤလၢသဝီညါအသိး တကတီၢ်ဃီ BGF သုးလၢအအိၣ်လ့က့ၣ်သုးကလၢၤတဖၣ်စ့ၢ်ကီး ဟးထီၣ်ကွံာ်ဝဲခဲလၢာ်အဂ့ၢ်န့ၣ် လီၢ်ကဝီၤဖိလၢတအဲၣ်ဒိးပာ်ဖျါအမံၤတဂၤ စံးဘၣ် KIC ဒ်အံၤန့ၣ်လီၤ. အဝဲအံၤန့ၣ် KIC အတၢ်ကစီၣ် ဒိးန့ၢ်ဘၣ်ဝဲဒၣ်လၢပှၤလၢတပာ်ဖျါအမံၤဘၣ်တဂၤ တဲပၠးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ, တဲဝဲဒၣ်လၢပှၤပျၢ်ကွံာ်ဝဲဒၣ်ပှၤသ့ၣ်တဖၣ်န့ၣ် ဝံၤဘျီန့ၣ်ဒီး တဲဝဲဒၣ်တနီၤနီၤန့ၣ် BGF က့ၤဆှၢအသုဝဲသ့ၣ်တဖၣ်န့ၣ် တုၤလၢအသဝီညါ တဲဝဲဒၣ်ဒ်န့ၣ်, လၢတၢ်ဂ့ၢ်မနုၤလဲၣ် ပတဲတဘၣ်ဘၣ်ဒီး ဘၣ်ဆၣ်နာ်က့ဒီး ပကနၣ်ဒီးဘၣ်ပှၤမုာ်လီၤ. တၢ်နဖီၣ်ပှၤကညီ နက့ၤဆှၢကဒါပှၤကညီဒီး အဝဲန့ၣ်ဒီးဂ့ၤလီၤ, ဂ့ၤလီၤ, တမ့ၢ်လၢတၢ်အၢတၢ်သီဘၣ်. မ့မ့ၢ်လၢဖီၣ်ဝဲဒၣ်အဂ့ၢ်ကျိၤဃီန့ၣ်ဒီး လီၤဂာ်ဘၣ်ယၤတဲဝဲဖဲန့ၣ်အခါမ့ၢ် လၢတၢ်ကစီၣ်ခဲကလီၤဂာ်ဘၣ်ယၤ အဝဲကွဲးဖျါဝဲဒၣ်စ့ၢ်ကီးနီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ, ပှၤလၢအပာ်ဖျါတၢ်တဂၤန့ၣ် တဲဝဲဒၣ်ဒ်အံၤ, လၢချၢၣ်သဝီဖိ လၢချၢၣ်သဝီဖိလၢအဖီၣ်တ့ၢ်ဃာ်ဝဲ ဖဲလ့က့ၣ်သုးကလၢၤတဖၣ်နာ်က့ ပျၢ်လီၤကွံာ်ဝဲ ဒီးပှၤတဲလၢ BGF သုးခိၣ် မီၤဆံၣ်ကရူၢ် က့ၤဆှၢအဝဲသ့ၣ်တုၤလၢအသဝီညါလီၤ. BGF တဖၣ်န့ၣ်နာ်က့ တဖၣ်န့ၣ်နာ်က့ တအိၣ်လၢလ့က့ၣ်သုးကလၢၤလၢၤဘၣ်. အဝဲသ့ၣ်နာ်က့ဟးထီၣ်လၢာ်လံ. အဝဲသ့ၣ်ဟးထီၣ်အဃိ ခဲအံၤ KNU အိးထီၣ်န့ၢ်ဝဲကျဲဒီးလီၢ်ကဝီၤဖိတဖၣ် ဟဲက့ၤလၢသဝီလံအဂ့ၢ်န့ၣ် စံးဘၣ် KIC န့ၣ်လီၤ. အခီပညီန့ၣ်ဒီး တၢ်ဂ့ၢ်တၢ်ကျိၤတခါအံၤ ပှၤလၢအက့ၤဆှၢဝဲဒၣ်သဝီဖိ လၢဘၣ်တၢ်ဖီၣ်အီၤသ့ၣ်တဖၣ်န့ၣ်ဒီး ကိးဝဲဒၣ်လၢသုးခိၣ်မီၤဆံၣ် ဒီးတၢ်ဟဲက့ၤလၢကျဲန့ၣ်ဒီး တဲဝဲဒၣ် KNU သနာ်က့ အိးထီၣ်န့ၢ်အသုဝဲသ့ၣ်တဖၣ်ကျဲစ့ၢ်ကီး ခီဖျိလၢသ့ၣ်ညါဝဲဒၣ်လၢ ဟဲက့ၤဆှၢဝဲဒၣ်ပှၤသဝီဖိသ့ၣ်တဖၣ် ဝံၤဘျီန့ၣ်ဒီး အဝဲဒၣ် BGF ဖဲန့ၣ်သနာ်က့ ဟးထီၣ်ကွံာ်ဝဲဒၣ် တအိၣ်ဝဲဒၣ်လၢၤဘၣ်. လၢမနုၤဂ့ၢ်မနုၤကျိၤလဲၣ်ခီန့ၣ် ဒ်သိးယတဲမုၢ်ကီၢ်န့ၣ်နီၤ ပတယာ်တဘၣ်ဘၣ်. ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်လၢသုးခိးကီၢ်ဆၢ BGF သုးဟးထီၣ်ကွံာ် လၢလ့က့ၣ်သုးကလၢၤလံဘၣ်ဆၣ် မ့မ့ၢ်ပယီၤသုးတဖၣ် ဟးထီၣ်တအိၣ်ဒံးဝဲဘၣ်, ဒီးတုၤလၢခဲအံၤ အိၣ်ဒံးအဖၢမုၢ်အဂ့ၢ်န့ၣ် လီၢ်ကဝီၤဖိတဂၤဃီန့ၣ် စံးအါထီၣ်ဝဲန့ၣ်လီၤ. ဒီးအသုဝဲမၤသကိးတၢ်နီၤ BGF ပာ်တ့ၢ်အီၤကန့ၣ်မ့မ့ၢ် လၢမနုၤဂ့ၢ်မနုၤကျိၤလၢယတဲတဘၣ်ဘၣ်နီၤ, ပယီၤသုးမ့ၢ်အသးကမုာ်ယၤ မ့မ့ၢ်ဘၣ်ဃီမ့ၢ်အနၢ်ပၢၢ်လိာ်သးဃီ, မ့မ့ၢ်ဘၣ်ဃီတၢ် သုးဘံၣ်ဘုၣ်ကဲထီၣ်လၢခံခီယၢ်ပၤလၢာ်တမ့ၢ်ဘၣ်ကါ, ယဆိကမိၣ်ဒၣ်မ့ၢ်ကဲထီၣ်ဘၣ်ဖုးဒုး တၢ်ကသီတၢ်ကသဲထီၣ်ထံၣ်အသုး, မ့ၢ်လၢမနုၤဂ့ၢ်လဲၣ်ဃီန့ၣ် ပတသ့ၣ်ညါဘၣ်နီၤ. BGF ဒုးဟးထီၣ်နီၤ, ဘၣ်ဆၣ်နာ်က့ဒီးလၢ အဝဲပယီၤတကပၤဒုးအိၣ်ဒံးဒၣ်တၢ်တဲဝဲဒၣ်ဒ်န့ၣ်, ဝံၤဘျီန့ၣ် ကွဲးဝဲဒၣ်ဆူမဲာ်ညါဒ်အံၤနီၤ, သုးခိးကီၢ်ဆၢ BGF ဟးထီၣ်ဝံၤအလီၢ်ခံ ကတီၢ်ခဲအံၤ လ့က့ၣ်သဝီဃုာ်ဒီးသဝီ လၢအအိၣ်ဘူးဖဲလီၢ်ကဝီၤသဝီဖိ လၢအဟးစံၣ်အိၣ်သ့ၣ်တဖၣ်စ့ၢ်ကီး ဟဲက့ၤအိၣ်လၢအဝဲသ့ၣ်သဝီပူၤလံအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤဖိအအိၣ်န့ၣ်လီၤ. ဒီး ခီဖျိလၢအသုဝဲခံဖုလဲၤအိၣ်ဖဲန့ၣ်တဲဝဲ ပှၤသဝီဖိတၢ်ပျံၤတၢ်ဒီး စံၣ်ဝဲဒၣ်လၢကၠီခါခါအံၤဒုးဟဲက့ၤကဒါတနီၤလံ တဲဝဲဒၣ်ဒ်န့ၣ်, ခီဖျိလၢ BGF တဟးထီၣ်လံ. ဝံၤဘျီန့ၣ် ကွဲးကဒီးဆူမဲာ်ညါ လီၢ်ကဝီၤသဝီဖိလၢအဟးစံၣ်အိၣ်ခူသူၣ်သ့ၣ်တဖၣ် အါဒၣ်တက့ၢ်န့ၣ် ဟဲက့ၤအိၣ်လၢသဝီပူၤလံ, အါဒၣ်တၢ်တက့ၢ်လီၤနီၤ. ခီပညီမ့ၢ်အဂၤ 100 ဒီး ပှၤမ့ၢ်စံၣ်ဂၤ 100 ဒီး အဂၤ 60 70 ဟဲက့ၤလံ, ဟဲက့ၤလံ အါဒၣ်တက့ၢ်တဲဝဲဒၣ်, ဟဲက့ၤအိၣ်လၢသဝီပူၤလံဘၣ်ဆၣ် ခီဖျိပယီၤသုးမီၤစိရိၤကဘီယူၤဟဲကွံာ်လီၤမ့ၣ်ပိၢ်အဃိ လ့က့ၣ်သဝီဖိတနီၤ လၢအဟံၣ်မ့ၣ်အူအီၣ်ကွံာ်ဝဲသ့ၣ်တဖၣ်အံၤ တၢ်ကီတၢ်ခဲဟဲအိၣ်ထီၣ် လၢတၢ်အိၣ်တၢ်ဆိးလီၢ်အဂ့ၢ်န့ၣ် သဝီဖိတဖၣ်စံးဝဲန့ၣ်လီၤ. တၢ်တခါအံၤတၢ်ကီပိာ်ထွဲထီၣ်ကဒီးခံတခါဘျီက့နၤ, ဟဲစၢၢ်လီၤကျိဖးဒိၣ်တဒါဒ်သိးပသ့ၣ်ညါတၢ်လဲၣ် တစၢၢ်လီၤဝဲဒၣ်လၢတၢ်ဂုၤတၢ်ဂၤ ကဲလီၤဝဲဒၣ်ဖဲပှၤသဝီပူၤထုးထုးထုးတၢ် တၢ်နသ့ၣ်ညါနီၤ ပှၤဒၢးပှၤလီၢ်အိၣ်ဖဲန့ၣ်န့ၣ် ပှၤသးသမူအိၣ်ဖဲန့ၣ် ပှၤကူဖိပှၤကညီဖိအိၣ်ဖဲန့ၣ် စၢၢ်လီၤဝဲဒၣ်ဒီးဘၣ်ဝဲဒၣ်ပှၤဒၢးအူအီၣ်ကွံာ်ဝဲဒၣ်တနီၤနီၤ ပှၤသ့ၣ်တဖၣ်န့ၣ် တဲဝဲဟဲက့ၤဝဲဒၣ် ဒီးမၤက့ၤကၢ်လီၤဒၢးတအိၣ်လၢၤ ကဲထီၣ်ဝဲဒၣ် တၢ်ကီတၢ်ခဲ လၢပှၤသ့ၣ်တဖၣ်န့ၣ် အဂီၢ်စ့ၢ်ကီးန့ၣ်လီၤ. ဝံၤဘျီန့ၣ်နီၤ လၢအကတၢၢ်န့ၣ် တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, စးထီၣ်ဖဲအပူၤကွံာ်လါမ့ၤ 5 သီအနံၤန့ၣ် ဖဲပယီၤသုးဒီး BGF သုးပာ်ဖှိၣ် လါမ့ၤ 5 သီအနံၤန့ၣ် ဖဲပယီၤသုးဒီး BGF သုးပာ်ဖှိၣ် ဟဲထီၣ်မၤအါထီၣ်အဂံၢ်အဘါလၢလ့က့ၣ်ဒီးတၢ်ပီသုးကလၢၤအခါ, ဖဲအဝဲသ့ၣ်ဟဲလၢကျဲအခါ ဖီၣ်က့ၤကီးလီၢ်ကဝီၤကမျၢၢ်အဂၤ 100 ဘျဲၣ် ကသူဝဲလၢတၢ်ဒီသဒၢစုကဝဲၤအဂီၢ်, ဒီးပှၤလၢဟ့ၣ်စ့န့ၢ်တဖၣ်တၢ်ပျၢ်က့ၤလီၤက့ၤဝဲဘၣ်ဆၣ် အါဒၣ်တက့ၢ်န့ၣ် တၢ်ဖီၣ်တ့ၢ်အီၤလၢလ့က့ၣ်သုးကလၢၤ ဒီးဖီၣ်တ့ၢ်ဃာ်ဝဲယံာ် 37 ဘျဲၣ်မး ပျၢ်လီၤက့ၤဝဲဒ်အံၤန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤ ဖီၣ်ဝဲဒၣ်န့ၣ်လၢလါမ့ၤ 5 သီလံ, ဘၣ်ဆၣ်န့ၣ်ဒီးပျၢ်က့ၤဝဲဒၣ်ဖဲ 21 သီ, အတၢ်န့ၣ်ဒုးတၢ်ကစီၣ် KIC ကွဲးဝဲဒၣ်ယံာ်ဝဲဒၣ် 37 ညါ, ဖီၣ်ဝဲဒၣ်န့ၣ် တိခိၣ်န့ၣ် တဲဝဲ 100 ဘျဲၣ်, ဘၣ်ဆၣ်နာ်က့ဒီးပှၤလၢအလီၤစ့လၢအိၣ်ဒီးအစ့တနီၤဒီးပျၢ်ကွံာ်ဝဲဒၣ်, ဘၣ်ဆၣ်နာ်က့တၢ်ပျၢ်ကွံာ်အဂၤ 90 ဘျဲၣ်ဒီးတၢ်အိၣ်တ့ၢ်က့ၤ ဂီၢ်မုၢ်ဂီၢ်ပၤဒဲး, ဆူၣ်ကတၢၢ် ပှၤလီၤစ့ကန့ၢ်အဂၤ 10 10 ဘျဲၣ် ဆူၣ်ကတၢၢ်အဂၤ 20 လီၤ. အဂၤဖးန့ၣ်ဒီး အိၣ်ဖၢပံာ်ဝဲဒၣ်ဖဲန့ၣ်န့ၣ်, ဒီးတဲဝဲဒၣ်တၢ်က့ၤဖီၣ်တဘျီညါအံၤ သူဝဲဒၣ်လၢကဲတၢ်ဒီသဒၢအဂီၢ်တၢ်လီၤ. တၢ်တခါအံၤဒုးမၤတဘၣ်ယံဘၣ်နၤ အနီၢ်ကီၢ်န့ၣ်ဒီး ပထံၣ်ဃုာ်ဒုးပတထံၣ်ဃုာ်ဘၣ်, ယဆိကမိၣ်တၢ်အဝဲကပျံၤဘၣ်ကီၢ်သူလ့ၤအသုးယ့လီၤ. အဃိသတးန့ၣ် ကိးဝဲဒၣ်ပှၤသဝီဖိသ့ၣ်တဖၣ်လၢကကဲထီၣ် တၢ်ဒီသဒၢလၢအသုးဝဲသ့ၣ်တဖၣ်အဂီၢ်, ဒီးကွဲးပသံးဝဲဒၣ် 37 န့ၣ်ဒုး ပှၤဂၤပှဲၤန့ၣ်ဒုးဘၣ်လုၢ်အီၣ်မ့ၤနးတချုးက့လီၤ ယဆိကမိၣ်သး ဝံၤမးန့ၣ်ဒီးပျၢ်က့ၤဝဲဒၣ်ဖဲ 21 သီန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤအခီၣ်ထံး လၢပသ့ၣ်ညါဘၣ်လၢဖီၣ်ဝဲဒၣ်န့ၣ် ဒ်သိးဒီး ပှၤ 90 ဘျဲၣ်လၢအအိၣ်တ့ၢ်က့ၤမ့ၢ်နီၤ မ့ၢ်တဲကန့ၣ် ပျၢ်ကွံာ်ဝဲဒၣ်န့ၣ် ပကတဲကလဲၣ် ဖီၣ်ဝဲဒၣ်န့ၣ် လၢကဲထီၣ်ဝဲဒၣ်တၢ်ဒီသဒၢလၢအသုးဝဲသ့ၣ်တဖၣ်အဂီၢ်တၢ်လီၤ. က့ၤကိးဝဲဒၣ်ဖဲလ့က့ၣ်သုးကလၢၤန့ၣ် ယံာ်ဝဲဒၣ် 37 ဝံၤမး ပျၢ်ကွံာ်ဝဲဒၣ်န့ၣ်လီၤ. အဝဲအံၤဒီးပသ့ၣ်ညါဘၣ်တၢ်ဂ့ၢ်တၢ်ကျိၤအခီၣ်ထံးလံ. မ့မ့ၢ်လၢအသုးဝဲသ့ၣ်တဖၣ်ဟးထီၣ်ကွံာ် ဖဲသုးကလၢၤအဝဲန့ၣ်န့ၣ်လၢ မနုၤအဂ့ၢ်အကျိၤလဲၣ်ခီန့ၣ် ပတယာ်တဘၣ်ဘၣ်. ယဆိကမိၣ်သးအဂ့ၢ်အကျိၤဒီးကဘၣ်အိၣ်တခါခါ မ့ၢ်ဆီတလဲသုးဂံၢ်ဘါဃီဧါ, မ့ၢ်ကဟဲက့ၤနုာ်လီၤကဒါဒံးဃီဧါ, တ တၢ်တခါအံၤ ပတဲတဘၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ် KIC အတၢ်ကစီၣ်လၢကွဲးဖျါဒုးသ့ၣ်ညါပဝဲဒၣ်သ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီး ထံလီၢ်ကီၢ်ပူၤအကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.